ဆၢဂ့ၤဆၢဝါဘၣ်ယပှၤကလုာ်ကညီဖိ ကီၢ်ချၢကီၢ်ပူၤ ဂီၤနံၤဟါလၢအဂ့ၤလီၤ. မ်သုကအိၣ်ဆူၣ်အိၣ်ချ့ ဒီးမၤန့ၢ်အီၣ်ကဲအီၣ်ကၢအီပှဲၤ အိၣ်ကၢခိၣ်ဃူဖိးန့ၣ် မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကဒုးနၢ်ဟူလီၤ ယပှၤကလုာ် လၢကီၢ်ချၢကီၢ်ပူၤ ဖျါဒ်သိးဒီးယဒိးန့ၢ်ဘၣ်တၢ်ကစီၣ်ဒီး တၢ်ဆှၢထီၣ်န့ၢ်ယၤတၢ်ကစီၣ်အသိးလီၤ. ဒီးတဟါညါအံၤန့ၣ် တၢ်ကစီၣ်လၢယကတဲလီၤတခီန့ၣ် ဘၣ်ထွဲလၢကီၢ်ရ့ၣ်ဘျ့းဒဝဲၢ်သုးက့လွံၢ် တနီသရံၣ်ကီၢ်ဆၣ် သုးရ့ၣ် 11 ဟီၣ်ကဝီၤ ဒီးသုကထံၣ်ဘၣ်လီၤ တၢ်ဂီၤသ့ၣ်တဖၣ်န့ၣ် ဘၣ်တၢ်ပာ်လီၤအီၤ တၢ်မၤန့ၢ်ဝဲဒၣ်ဒုၣ်ဒါအတၢ်ဖိတၢ်လံၤမ့ၢ်ဂ့ၤ အကျိချံသၣ်မ့ၢ်ဂ့ၤ ဒီးအတၢ်စုကဝဲၤမ့ၢ်ဂ့ၤ ဒီးမၤန့ၢ်စ့ၢ်ကီးဒီးပှၤကညီမ့ၢ်ဂ့ၤ ပာ်ဖျါထီၣ်ဝဲဒၣ် သုကထံၣ်ဘၣ်လၢ ကလံၤသီၣ်ဂီၤကျါလီၤ. ဒီးသုကထံၣ်ဘၣ်လၢဒၣ် YouTube မ့ၢ်ဂ့ၤ လၢ Facebook မ့ၢ်ဂ့ၤ သုကထံၣ်ဘၣ်လီၤ. ဘၣ်ဆၣ်မ့မ့ၢ်လၢအတၢ်မၤန့ၢ်ဝဲတခီဒ်န့ၣ် အတၢ်ပာ်ဖျါထီၣ်အိၣ်လီၤ. မ့မ့ၢ်လၢအတၢ်ဟ့ၣ်ကဒါက့ၤဆူဒၣ်ဒုၣ်ဒါတခီန့ၣ် အတၢ်ပာ်ဖျါတအိၣ်ဘၣ်. ဒီးဖဲဒၣ်အဝဲသ့ၣ်ထီၣ်မိၢ်ထီၣ်န့ၣ်ဝ့ၢ်အလီၢ်န့ၣ် ပကတဲအံၤလဲၣ်န့ၣ် ဒုၣ်ဒါနုာ်လီၤဝဲဒၣ်ဆူဒၣ် ယိၤကီၢ်န့ၣ်အဂၤ 90 ဒီးယိၤန့ၣ် တ့ၢ်ဆၢကဒါဆူဒၣ်ကိၢ်သီတနီၤ, မ့မ့ၢ်လၢဒၣ်အဟ့ၣ်လၢ လၢနုာ်လီၤက့ၤဆူဒၣ်ပ KNU KMLA လၢသုးရ့ၣ် 11 အကျါန့ၣ် အဂၤ 60 ဘျဲၣ်, ဒီးပှၤဂၤ 60 ဘျဲၣ်န့ၣ် ဒ်သိးဒီးယဒိးန့ၢ်ဘၣ်တၢ်ကစီၣ်အသိးန့ၣ် ဆှၢကဒါက့ၤဝဲဒၣ်, ဆှၢကဒါက့ၤဝဲဒၣ် မ့ၢ်ဧါတမ့ၢ်ဧါဒုးတဲတဘၣ်ဘၣ်. ဒ်သိးဒီးပှၤဆှၢထီၣ်န့ၢ်ယၤတၢ်ကစီၣ်အသိးဒီး ယတဲဖျါဒ်သိးဒီးပှၤဆှၢထီၣ်န့ၢ်ယၤတၢ်ကစီၣ်အသိးလီၤ. သုပာ်ဒ့ၣ်ပာ်ကမၣ်ယၤတသ့ဘၣ်. သုပာ်ဒ့ၣ်ပာ်ကမၣ်ယၤတသ့ဘၣ်. ယဲယဒိးန့ၢ်ဘၣ်တၢ်ကစီၣ်ဒ်န့ၣ်ဒီး ယတဲဒ်န့ၣ်လီၤ. တဲပိာ်တဲအါ တဲထီတဲဂီၢ်တသ့ဘၣ်. ဒုၣ်ဒါအဂၤ 40 လၢ ဟဲက့ၤဟ့ၣ်လီၤအသးလၢဒၣ် လၢသုးရ့ၣ် 11 ဒီးပကတဲဝဲလၢသုးရ့ၣ် 11 န့ၣ်နီၤ, ပကတဲလၢသုးပာ်ဖှိၣ်ဒၣ်သးဒီး ထီၣ်ဝဲဒၣ်မိၢ်ဒီးအဖိန့ၣ်လီၤ. ဒီးဒုၣ်ဒါအဂၤ 40 အဂၤ 40 ဘျဲၣ်ဝဲဒၣ်အဖီခိၣ်န့ၣ် အဝဲသ့ၣ်ဆှၢကဒါက့ၤဝဲဒၣ်ဆူဒၣ် တဂၤလၢအဘၣ်ထွဲလၢအသုး ဆှၢကဒါဆူဒၣ်အသကိးကျါ, အဃိန့ၣ် ခီဖျိလၢမနုၤလဲၣ် ဒုၣ်ဒါအဂၤ 40 ဘျဲၣ်ညါဒီး ဖီၣ်ဃာ်ဝဲဒၣ်ဒီးဟ့ၣ်အီၤဝဲမ့ၤတလၢတလီၢ်ဒီး တၢ်ထဲသုဝဲသ့ၣ် ပိာ်မုၣ်ပိာ်မုၣ်လီၤဒီး ဟုသူၣ်ဟုသးဟုဘံၣ်ဟုသးတအိၣ်ဒီး ဒ်သးဆိကမိၣ်တအိၣ်ဘၣ်ဒီး သုဝဲသ့ၣ် ဖီၣ် ကိးထီဃာ်ဝဲဒၣ်ဒုၣ်ဒါတဒူၣ်န့ၣ် အဂၤ 40 ဘျဲၣ် အီၣ်မ့ၤတကနၣ်လၢာ်စှၤဒၣ် ပှၤကညီအဂၤ 40 ဘျဲၣ် အီၣ်တဘျီကလုာ်ဟုသးတထံၣ်ညါဒီး အဃိန့ၣ် သုဝဲသ့ၣ်ဟ့ၣ်အီၣ်ဝဲမ့ၤတကဲဘၣ် လုၢ်အီၣ်ဝဲတကဲဘၣ်ဖီခိၣ်, အဃိန့ၣ် အဝဲသ့ၣ်ဆှၢကဒါက့ၤဝဲဒၣ်ဆူ အသကိးကျါလီၤနီၤ. အဃိန့ၣ်ဒီး နမ့ၢ်ဘၣ်ကွၢ်ဃီန့ၣ် အဝဲသ့ၣ်မၤန့ၢ်ဝဲဒုၣ်ဒါအတၢ်ဖိတၢ်လံၤအတၢ်စုကဝဲၤ အကျိချံကျိသၣ် မ်အကျိဖးဒိၣ်ပာ်ဖျါထီၣ်ဝဲဒ်န့ၣ်, မ့မ့ၢ်လၢအဟ့ၣ်ကဒါဝဲဆူဒၣ် ကဟ့ၣ်ကဒါဝဲဆူဒုၣ်ဒါအီၤဒ်တပာ်ဖျါဝဲလၢၤဘၣ်. ပာ်ဖျါထီၣ်ဝဲပူၤလၢၤသ့ဧါ. အဃိန့ၣ် တၢ်ဝဲန့ၣ်မ့ၢ်ဒၣ်တၢ်မၤကဒါမဲာ်လီၤ. ဒ်ဒီးထံဖိကီၢ်ဖိဒီးကမျၢၢ် ကသ့ၣ်ညါထွဲဝဲဒၣ်လၢဒၣ် ဒီးကဆီၣ်ထွဲကဟ့ၣ်ဂံၢ်ဘါစ့ၢ်ကီးသုဝဲသ့ၣ်အဖီခိၣ် ဒီးကျိချံကျိသၣ်လၢဘၣ်တၢ်မၤန့ၢ်အီၤန့ၣ် ဘၣ်တၢ်အါက့ၤဆူဒၣ် ပ KNU ခဲလၢာ်လီၤ. ဘၣ်တၢ်အါက့ၤဆူပ KNU ခဲလၢာ်လီၤ. ဒီးလၢန့ၣ်အမဲာ်ညါတကးဒံးဘၣ်န့ၣ် ယတဲလီၤဘၣ်ထွဲလၢဒၣ် KTLA လၢထံဆဲးမဲာ်ယွၤန့ၣ် လၢမိၢ်ဒီး တၢ်လဲၤထီၣ်ဝဲမိၢ်ဒီးအဖိန့ၣ်ပာ်စ့ၢ်ကီး, ဒီးသုဝဲသ့ၣ်အဘဲၣ်တစဲးန့ၣ် ဘၣ်မၤဘၢဝဲဒၣ်တၢ်ဘီအလံာ်လီၤ. ခဲဃုန့ၣ် ယကပာ်လီၤလၢယ Facebook နီၤ, လၢတၢ်မၤဘၢဝဲဒၣ်တၢ်ဘီအက့န့ၣ် ခီဖျိလၢဒ်လဲၣ်န့ၣ် အဝဲသ့ၣ်တဲဝဲဒၣ်လၢဒၣ် ဒုၣ်ဒါအကျါန့ၣ် အိၣ်ဒီး KTLA အဘဲၣ်တစဲး တဲဝဲဒၣ် ထီၣ်ဒီး KTLA ဘဲၣ်တစဲး, ဒုၣ်ဒါဒုး နကလဲၤထံၣ်ဒီးလဲၤထီၣ်ဒီး KTLA အဘဲၣ်တစဲးဖဲလဲၣ် နကလဲၤထံၣ်ဒီးတၢ်လဲၤထီၣ်ဒီး KTLA အဘဲၣ်တစဲးဖဲလဲၣ် ဒုၣ်ဒါဒုး, ဒုၣ်ဒါဝဲဒၣ်ဒုး အဘဲၣ်တစဲးတၢ်အဘဲၣ်တစဲးလီၤဒီး မ့ၢ်ဆီတလဲဝဲန့ၣ်အိၣ်ဝဲဒၣ် မၤကဒါမဲာ်ကမျၢၢ်လီၤ. အိၣ်ဒၣ်မၤကဒါမဲာ်ကမျၢၢ်လီၤ. အဃိန့ၣ် လၢတၢ်လဲၤထီၣ်မီဒီးတဘျီန့ၣ် ပာ်ဒီး KTLA လၢထံဆဲးမဲာ်ယွၤတပၤန့ၣ် သုဝဲသ့ၣ်လဲၤထီၣ်န့ၣ် ကဘၣ်မၤဘၢဝဲဒၣ်အဘဲတစဲးဒီး တၢ်ဘီအက့ ယထံၣ်လီၤ, ပာ်လီၤဝဲတၢ်ဂီၤမူဖီခိၣ်န့ၣ်, နက ယ screenshot လီၤန့ၣ်တဘ့ၣ်, ယကပာ်ဖျါန့ၣ်သု, အဘဲတစဲးန့ၣ် မၤဘၢဝဲဒၣ်တၢ်ဘီအက့မး. အဃိန့ၣ် ယတဲဘၣ်ထွဲလၢ KTLA ပာ်လီၤ, နကဲန့ၣ် တမံၤန့ၣ်ဃီန့ၣ် ဘၣ်မၤဘၢအဘဲတစဲးလီၤ, ဒီးပှၤတဂၤဟဲထဲးမဲာ်ဆဲး ပလီၢ်သုသး လၢသုးက့လွံၢ်ဟီၣ်ကဝီၤပူၤန့ၣ် တၢ်တဲလီၤမုၢ်လီၤဖးတၢ် တၢ်အ့ၣ်လိာ် တၢ်ဒုးတဲတၢ်သးအိၣ်, ယတဒုးတဲဘၣ် ယတဲဒၣ်နီၢ်ကီၢ်လီၤ, ယတဲဒၣ်နီၢ်ကီၢ်လီၤ. အဃိန့ၣ် သုဝဲသ့ၣ်ထံၣ်ဝဲဒၣ်လၢ ကမျၢၢ်အံၤန့ၣ် တအိၣ်ဃူလၢၤဘၣ်သုဝဲသ့ၣ်အဖီခိၣ်, ဒီးတအဲၣ်ဒိးဆီၣ်ထွဲလၢၤဘၣ်သုဝဲသ့ၣ်အဖီခိၣ်, အဃိန့ၣ် အဝဲသ့ၣ်မၤကဒါဝဲဒၣ်ကမျၢၢ်အမဲာ်လီၤ. အဃိန့ၣ် မ့မ့ၢ်မၤန့ၢ်တၢ်စုကဝဲၤဒုးပာ်ဖျါထီၣ်ဝဲလီၤ, မ့မ့ၢ်လၢကဟ့ၣ်ကဒါဝဲဆူဒုၣ်ဒါဒုးတပာ်ဖျါထီၣ်ဝဲဒၣ်, အခဲအံၤန့ၣ် ဘၣ်ဃးလၢ ထံဂၤကီၢ်ဂၤ အသထ့ဖးဒိၣ်မး အသဲထံဖးဒိၣ် ဟဲဒီးကဘီယူၤ ကစးထီၣ်မၤက့ၤဝဲဒၣ် မုၢ်ကျိၤဝဲၤကွာ်ခံဘျီတဘျီမး, ကဘီယူၤတဘ့ၣ်န့ၣ် ယပာ်လၢယ Facebook န့ၣ် လၢ KTLA News တဘ့ၣ်န့ၣ် သုမ့ၢ်အဲၣ်ဒိးထံၣ်န့ၣ် သုလဲၤနုာ်ကွၢ်လၢဖဲ KTLA News တဘ့ၣ်န့ၣ် အဝဲန့ၣ်ပကတဲလၢတြီဝဲတရ့ဧါတခီဝဲ နုာ်လီၤလံ, ကနုာ်လီၤမၤဝဲဒၣ်မုၢ်ကျိၤဝဲၤကွာ် ကီၢ်သူလ့ၤယ့ခံဘျီတဘျီ လၢမီဒီးနီၤ, မီဒီးန့ၢ်စး လၢမီဒီးကီၢ်ဆၢန့ၣ် ကဘီယူၤ သဲထံ လၢ ထံဂၤကီၢ်ဂၤဂီၢ် ဟဲကွၢ်ဝဲဒၣ်တၢ်လီၢ်တၢ်ကျဲ လၢဘၣ်တၢ်ဆါဒီးသုဝဲသ့ၣ်အဖီခိၣ်, ဒီးသုဝဲသ့ၣ်ကမၤဝဲဒၣ် မုၢ်ကျိၤဝဲၤကွာ်, ကဖီၣ်လိာ်သးစုဒီးဒုၣ်ဒါ, ကဖီၣ်လိာ်သးစုဒီးပ KNU ဒီးအဝဲသ့ၣ်ကစးထီၣ်မၤဝဲလီၤ. အဃိန့ၣ်ဒီးဒုၣ်ဒါအဂၤ 40 ဘျဲၣ်န့ၣ် ဘၣ်တၢ်ဆှၢကဒါက့ၤအီၤလံ. အဃိန့ၣ် ပှၤဆှၢန့ၢ်ယၤတၢ်ကစီၣ်ဒ်န့ၣ်လီၤ. ယဲဒၣ်ဒုးပှၤဆှၢန့ၢ်ယၤတၢ်ကစီၣ်ဒ်န့ၣ် ယတဲဒ်န့ၣ်လီၤ. ဟးတဲကြီတသ့ဘၣ်. အမ့ၢ်ထဲလဲၣ် အဘၣ်ထဲလဲၣ် အတီထဲလဲၣ်ဒုးတဲတဘၣ်ဘၣ်. ဒ်သိးဒီးပှၤဆှၢတၢ်န့ၢ်ယၤအသိးဒီး ယတဲလီၤဒ်သိးဒီး ပှၤဆှၢတၢ်န့ၢ်ယၤအသိးလီၤ. ယဆိကမိၣ်န့ၣ် တၢ်ကစီၣ်ဒုးန့ၣ် သၢပူမ့ၢ်တဘၣ်ဘၣ်န့ၣ်ကဲန့ၣ် ခံပူန့ၣ်ကဘၣ်ဘၣ်, တပူန့ၣ်ဘၣ်တဘၣ်တဘၣ်ဘၣ်သ့, မ့မ့ၢ်ခံပူန့ၣ်ကဘၣ်ထွဲလၢ်တၢ်သ့. အဃိန့ၣ်ခီဖျိလၢ ပကတဲယဲလဲၣ်န့ၣ် ကမျၢၢ် အတၢ်ဟ့ၣ်ဂံၢ်ဘါသုဝဲသ့ၣ်အိၣ်လၢၤဘၣ်, ဒီးတၢ်ဆီၣ်ထွဲမၤစၢၤသုဝဲသ့ၣ်တအိၣ်လၢၤဘၣ်အဖီခိၣ် အဃိန့ၣ်ဒီးသုဝဲသ့ၣ်မၤကဒါဝဲဒၣ်ကမျၢၢ်, ပျၢ်မံၤလဲၤဒီးကမျၢၢ်လီၤ. နထံၣ်ဘၣ် သုးရ့ၣ် 10 ပျၢ်မံၤလဲၤဒီးကမျၢၢ်န့ၣ် အဝဲန့ၣ်ကမျၢၢ် သုးရ့ၣ် 10 တီၢ်သီလိသ့ၣ် ကၠီမဲဒီးထဲဒုၣ်ဒါလီၤ. ဃ့ၢ်ထီၣ်ဃ့ၢ်လီၤဒီးဝ့ၢ်တၢ်အဲၣ်ဒီး တီၢ်သီလိကၠီမဲဒီးသ့ၣ်လီၤ. တၢ်တအိၣ်ခးသုဝဲသ့ၣ်နီတဂၤ လၢန့ၣ်အမဲာ်ညါတကးန့ၣ် သုဝဲသ့ၣ်ခိးပၠးနလါက့ဒံး အဃိန့ၣ် တၢ်နဲၣ်လီၤန့ၣ်ဟဲလၢ တၢ်ဖီခိၣ်မး လၢသုးခိၣ်ကျၢၢ်မ့ၢ်ဂ့ၤ, ကီၢ်ခိၣ်ကျၢၢ်မ့ၢ်ဂ့ၤ, တၢ်နဲၣ်လီၤဟဲလၢဖုယိၤနံၤဒီး ဖုကွဲၤထူဝ့ၣ်ဒုး နခးပယီၤကဘူၣ်ယဲလဲၣ်. ဒီးတၢ်စုကဝဲၤမ့ၢ်ဂ့ၤ, ကျိချံသၣ်မ့ၢ်ဂ့ၤ လၢနမၤန့ၢ်လၢဒုၣ်ဒါအအိၣ်န့ၣ် နဘၣ်မ့ၢ်နဲၣ်လီၤဝဲဒၣ်လၢနကဘၣ်ဟ့ၣ်ကဒါ နကဘၣ်ဟ့ၣ်ကဒါကလီၤ. အဃိန့ၣ် နမ့ၢ်ကွၢ်ဒုး ပာ်ဖျါထီၣ်ဝဲဒုး လီၤတံၢ်လီၤမံမးလီၤ. အိၣ်ဒီဒီဒူၣ်ဒီဒီဂီၢ်လီၤ. ဘၣ်ဆၣ်န့ၣ်က့ လၢအမၤန့ၢ်ဝဲဒုးဖျါတယၢၢ်, လၢအကဟ့ၣ်ကဒါက့ၤဝဲဒုး တဒိဖျါဝဲလၢၤဘၣ်. မ့မ့ၢ်လၢပယီၤ အဂၤ 40 ဘျဲၣ်ဝဲန့ၣ် မ့မ့ၢ်လၢ က့တီၢ်ဝဲဒၣ်ဒီးမ့ၢ်ဂ့ၤ မ့ၢ်ကရၢ်လီၤဝဲမ့ၢ်ဂ့ၤန့ၣ် ဖျါလီၤ. နကဲလၢကဟ့ၣ်ကဒါဝဲဆူ ဒုၣ်ဒါအိၣ်ဒုး တဖျါလၢၤဘၣ်. ဒုးဖျါဒီးဝဲဘူၣ်ဝဲလဲၣ်. ဒုၣ်ဒါဒီးနခး အနံၣ်လၢကယၤန့ၣ် တလၢာ်ဘၣ်. နမၤန့ၢ်ဒုၣ်ဒါ, ဒုၣ်ဒါက့ၤဟ့ၣ်လီၤသး နဆှၢကဒါက့ၤဆူသကိးအိၣ်, ဒုၣ်ဒါက့ၤဟ့ၣ်လီၤသး နဆှၢကဒါဆူသကိး နအိၣ်ဝဲ နဘၣ်ခးတရံးဝံၤတရံးဝီၤဒီး သုဝဲသ့ၣ်ဒူၣ်န့ၣ် နပယီၤန့ၣ် ကက့ၤအိၣ်လၢအဟံၣ်အီၣ်က့ၤဝီတဘူၣ်ဘၣ်လၢနဆှၢကဒါက့ၤဝဲန့ၣ်, တၢ်တၢ်နဲၣ်လီၤကတဲာ်တဲာ်လီၤဒီး ပယီၤအိၣ်လၢ ပကတဲဒီးလၢ ငါးချပ်ပေါ်ဧါ မ့ၢ်ဂ့ၤ, ရေးဖြူမ့ၢ်ဂ့ၤန့ၣ်, ဖဲဒၣ်သံခိမ့ၢ်ဂ့ၤန့ၣ် တၢ်နဲၣ်လီၤပှဲၤပှဲၤလီၤ. တဘၣ်ဂုာ်ခံတဂ့ၤ. ဒုၣ်ဒါအိၣ်ဖဲဒၣ်သံခိန့ၣ် ဖးယံာ်တ့ၢ်လံ. ဂုာ်ခံအီၣ်ဂုာ်ဝဲတဘူၣ်ဘၣ်, တၢ်နဲၣ်လီၤပှဲၤပှဲၤလီၤဒီး ပကတဲလဲၣ် အဘျီဟးမူနဲၣ်လီၤကျဲပှဲၤပှဲၤလီၤဒီး တဘၣ်ဂုာ်ခံတဂ့ၤ. မ့ၢ်ဘၣ်တိဆူညါန့ၣ် ကဘၣ်တိလီၤ. ဂုာ်ခံန့ၣ်ဂုာ်တသ့ဘၣ်အဃိန့ၣ် ဒုၣ်ဒါဖဲဒၣ်သံခိန့ၣ် အိၣ်ဒၣ်ဖဲအလီၢ်န့ၣ်လီၤ. ဟဲထီၣ်ဒီးဘၣ်ခးဝဲန့ၣ်, ဟဲထီၣ်ဒီး KTLA ခး, ဟဲထီၣ်ဒီး KTLA ခး ယဲဒုးယတတဲလၢ ယတပာ်ဒ့ၣ်ပာ်ကမၣ်လၢ KNU KNLA သုးရ့ၣ်ဆံတ့ဘၣ်. ယပာ်ဒ့ၣ်ပာ်ကမၣ်လၢထံဆဲးမဲာ်ယွၤ KTLA လၢထံဆဲးမဲာ်ယွၤလီၤ. အီရီၢ်ဝဲန့ၣ် ယတပာ်ဒ့ၣ်ပာ်ကမၣ် သုးရ့ၣ်ဆံတ့, တၢ်သုးရ့ၣ်ဆံတ့ဟီၣ်ကဝီၤဒီး ပတဲလၢသုးရ့ၣ်ဆံတ့ဟီၣ်ကဝီၤဒီး ယတပာ်ဒ့ၣ်ပာ်ကမၣ် သုးက့လွံၢ်အဒၢးယၤခိၣ်ဘၣ်. ယတပာ်ဒ့ၣ်ပာ်ကမၣ်ဘၣ် လၢပှၤအီရီၢ်န့ၣ် လၢ KTLA ထံဆဲးမဲာ်ယွၤ ဒီးစးထီၣ်လၢဒၣ်မဟိကန့ၣ် လၢဒၣ်တနံၣ်ဝဲလၢလါ December န့ၣ် ဒီးတုၤခဲနံၣ်န့ၣ် KTLA အတၢ်သံန့ၣ် လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒုၣ်ဒါဝဲအံၤန့ၣ်န့ၣ် သံခိလၢ ဒုၣ်ဒါလၢဟဲဆီလီၤတၢ်ဖဲသံခိန့ၣ် ဟဲထီၣ်ဒီးခးဝဲ ဟဲထီၣ်ဒီးခးဝဲန့ၣ် အတၢ်သံ အတၢ်သံလီၤမး အတၢ်က့ဒ် ယတတဲဖျါလၢၤဘၣ်. အတၢ်သံန့ၣ်အိၣ်အဂၤဘူးလၢ 30 လံ. အဃိန့ၣ် ယတပာ်ဒ့ၣ်ပာ်ကမၣ် သုးရ့ၣ်ဆံတ့ဘၣ်. တၢ်အီရီၢ် တၢ်အီပီန့ၣ်လၢဒၣ် KTLA ထံဆဲးမဲာ်ယွၤ, KTLA ထံဆဲးမဲာ်ယွၤ တၢ်အီရီၢ်အီပီ ပှၤကူၣ်သံကူၣ်ဟါမၢ်သုဝဲသ့ၣ်, ပှၤမၤစှၤလၢသုဝဲသ့ၣ်အတၢ်ချံတၢ်သၣ်, အဝဲသ့ၣ်တသ့ၣ်ညါလၢအသးဘၣ်. KTLA ထံဆဲးမဲာ်ယွၤ KTLA မ့ၢ်ခးပယီၤပာ်လၢပှၤကျါန့ၣ် သၢဂၤလွံၢ်ဂၤဒီးအမံၤဖျါလၢဒၣ် သုးရ့ၣ်ဆံတ့န့ၣ် အနီၢ်ကီၢ်န့ၣ်မ့ၢ်ဒၣ် ထံဆဲးမဲာ်ယွၤ အတၢ်တီခိၣ်ရိၣ်မဲလီၤ. လၢတၢ်ဒုးတဘျီဂ့ၤတဘျီဂ့ၤန့ၣ် အဃိန့ၣ် ယတပာ်ဒ့ၣ်ပာ်ကမၣ်သုးရ့ၣ်ဆံတ့ဘၣ်. တၢ်အီရီၢ်အီပီလၢထံဆဲးမဲာ်ယွၤ လၢ KTLA ထံဆဲးမဲာ်ယွၤဒီး ယတဲဘူး ကလဲၤထီၣ် မီဒီၣ်ဖိ, နကွၢ်ယၤ PDF ဒူၣ်, KPDF, PDF မတၤအဲၣ်တဒူၣ်န့ၣ် အဖံဘၣ်ခိၣ်ဝဲဒၣ်ဘဲတစဲးစုစုလီၤ. မ့မ့ၢ်လၢ KTLA ဂီၢ်တဘၣ်မၤသဒီဝဲဒၣ်ဒီးတၢ်ဘီအက့ အဃိန့ၣ် အဲၣ်ဒိးမၤလီၤမၢ်က့ၤဝဲဒၣ် KTLA ဒ်သိးဒီးကမျၢၢ်သုတသ့ၣ်ညါမ့ၢ်ဂ့ၤ, လၢကမျၢၢ်သုတသ့ၣ်ညါလၢပာ်ဒီး KTLA မ့ၢ်ဂ့ၤတဂ့ၤန့ၣ်, ဒီးကမျၢၢ်ကထံၣ်ဝဲလၢ KTLA န့ၣ် တခးတၢ်ဘၣ် တဒၢတၢ်ဘၣ် အဖီခိၣ်အဝဲသ့ၣ် မၤဒီသဒၢဝဲဒၣ်ကမျၢၢ်အမဲာ်ဒ်န့ၣ်လီၤ. နမ့ၢ်ကွၢ်လၢတၢ်ကစီၣ်ခီန့ၣ်မ့ၢ် လၢယိၤတဲဖျါထီၣ်ဝဲဒၣ် လၢမီဒီၣ်အတၢ်ဒုးတဘျီယဲန့ၣ် ပာ်ဒီး KTLA လၢပယီၤတဲဖျါထီၣ်ဘၣ်. မ့မ့ၢ်နမ့ၢ်ကွၢ်လၢ KNU အတၢ်ပာ်ဖျါအတၢ်ကစီၣ်အဖီခိၣ်န့ၣ် တဖျါထီၣ်ဘၣ်. ကိးဖျါထီၣ်ဝဲတဘူၣ်အီၤဘၣ် ယလၢကိာ်ပူၤလၢအီၣ် အဃိန့ၣ် တၢ်မၤတံၤမၤသကိးတၢ်ဒ်တကလုာ်န့ၣ် တမ့ၢ်တၢ်မၤတံၤမၤသကိးလၢ တၢ်သူၣ်ကဆှီသးကဆှီအဖီခိၣ်ဘၣ်. တမ့ၢ်တၢ်မၤတံၤမၤသကိးလၢတၢ်သူၣ်ကဆှီသးကဆှီအဖီခိၣ်ဘၣ်. အခဲအံၤန့ၣ်တယံာ်ဘၣ်. နမိၢ်ဒီးန့ၣ် တၢ်ကစးထီၣ်ဝဲဒၣ်မုၢ်ကျိၤဝဲၤကွာ်လီၤ. ပှၤလၢကသးဒီအဝဲမတၤလဲၣ်, အိၣ်ဒၣ် KNU သုးရ့ၣ် 11 တဒူၣ်န့ၣ်လီၤ. အခဲနံၤန့ၣ် ထံဂၤကီၢ်ဂၤနၢၤလီၤလံ, ဟဲဒီးကဘီယူၤသီပာ်လံ ဟဲကွၢ်တၢ်လီၢ်တၢ်ကျဲ, အဝဲသ့ၣ်ဆါလီၤအီၣ်ဝဲဒၣ်ထံဂၤကီၢ်ဂၤ, ဒီးပကတဲလဲၣ်, ပသဲထံလၢထံဂၤကီၢ်ဂၤလၢတရူးမ့ၢ်ဂ့ၤ ရၢၡါမ့ၢ်ဂ့ၤန့ၣ် နုာ်လီၤကွၢ်ဝဲဒၣ်လံ. ဟဲဒီးကဘီယူၤမုၢ်မုၢ်နီၢ်နီၢ်လီၤ, ဟဲနုာ်လီၤကွၢ်ဝဲဒၣ် လၢထံဆၢကီၢ်ဆၢ ကစးထီၣ်မၤက့ၤဝဲဒၣ် ခံဘျီတဘျီ, လၢအပူၤကွံာ်န့ၣ်မၤဝဲ, လၢအပူၤကွံာ်လၢ ပကတဲလၢတၢ်လဲၤထိလၢ MEC န့ၣ်အခါန့ၣ်နီၤ, အဝဲသ့ၣ်နုာ်လီၤမၤဝဲတဘျီလံ. ခီဖျိလၢ KTLA ဂဲၤဆၢထၢၣ်ဒီး တၢ်ဒုးတၢ်ယၤကဲထီၣ်အဖီခိၣ်ဒီး သ့ၣ်သ့ၣ်ပတၢၢ်ကွံာ်ဝဲဒၣ်, ပတၢၢ်ကွံာ်ဝဲဒၣ် ခူၣ်ထူခဲ ခူၣ်ခဲခူၣ်ထါဒီးပတၢၢ်ကွံာ်ဝဲဒၣ်. အခဲကနံၣ်န့ၣ် ကစးထီၣ်မၤက့ၤဝဲဒၣ်တဘျီ, ခံဘျီတဘျီမး, ဒုတိယအချက် ကစးထီၣ်မၤက့ၤဝဲဒၣ်. အဃိန့ၣ် ကမျၢၢ်ဒီး ယအဲၣ်ဒိးတဲဒ်ဒီး သုဟီၣ်ခိၣ်လၢသုတဲသးလၢယဲအံၤယဟီၣ်ခိၣ်လီၤ. ယဲအံၤယဟီၣ်ခိၣ် ယတၢ်ထံးတၢ်ဘိလီၤန့ၣ် တမ့ၢ်သုဟီၣ်ခိၣ်ဘၣ်, တမ့ၢ်သုတၢ်ထံးတၢ်ဘိဘၣ်, မ့ၢ်ဒၣ်ထံဂၤကီၢ်ဂၤအဟီၣ်ခိၣ်, ဒီးမ့ၢ်ဒၣ် KNU အဟီၣ်ခိၣ်လီၤ, မ့ၢ်ဒၣ်ပဒိၣ်အဟီၣ်ခိၣ်လီၤ. သုဟီၣ်ခိၣ်တအိၣ်ဘၣ်. အဝဲသ့ၣ်မ့ၢ်မၤဝဲဒၣ်မုၢ်ကျိၤဝဲၤကွာ်မ့ၢ်ဂ့ၤ, မၤခူၣ်ထူခူၣ်ခဲမ့ၢ်ဂ့ၤန့ၣ်, မ့ၢ်ပာ်ဒီးသုဟီၣ်ခိၣ်န့ၣ် ကလီၤလၢဝဲဒၣ် စ့ယိၤလၢအကလီၢ်လၢအဆံန့ၣ် ဟ့ၣ်သုဝဲဒၣ်ခံကလီၢ်သၢကလီၢ်လီၤ. ဟီၣ်ခိၣ်တဘ့ၣ်န့ၣ်နီၤ, အန့ၣ်ပာ်ဒီးတၢ်ထံးတၢ်ဘိန့ၣ် ကလီၤလၢလၢဒၣ် စ့ယိၤန့ၣ်လၢအကလီၢ် 10 20 န့ၣ် ဟ့ၣ်ကဒါသုသုဖဲဒၣ် သၢကလီၢ်လွံၢ်ကလီၢ်လီၤ. ဟ့ၣ်မံသးဝဲဒၣ်မး, မ့မ့ၢ်လၢ ဒ်သိးဒီးသုဃ့ဒၣ်အသိးခီန့ၣ်မး, ဘၣ်ဆၣ်ထံဂၤကီၢ်ဂၤ သဲထံန့ၣ်ဟ့ၣ်လီၤဝဲပှဲၤပှဲၤလီၤ. မ့မ့ၢ်အကလီၢ် 10 ဒီးဟ့ၣ်လီၤဝဲအကလီၢ် 10 လီၤ. ကဲဟီၣ်ခိၣ်တဘ့ၣ်ဝဲအံၤ, ဟီၣ်ခိၣ်ကစၢ် ဃ့ဝဲဒၣ်လၢဒၣ် အကလီၢ် 10, ဘၣ်ဆၣ်ဒီးကဟ့ၣ်ကဒါဝဲဒၣ်ဖဲဒၣ် ဟီၣ်ခိၣ်ကစၢ်ဒီးဖဲဒၣ်ယဲၢ်ကလီၢ်ဘၣ်န့ၣ်လီၤ. လၢဝဲယဲၢ်ကလီၢ်န့ၣ် အဝဲသ့ၣ်အီၣ်ဘၣ်လံ. အဝဲန့ၣ်ယသ့ၣ်ညါထွဲလၢအပူၤကွံာ်န့ၣ်လၢ ပကတဲလၢမ့ၢ်တမံၤခံအကျဲ ပကတဲလဲၣ် တၢ်ကဟဲဘှီဝဲဒၣ်ကျဲဒီးပှၤလၢအဟီၣ်ခိၣ်အိၣ်ဘှီဒီး ကျဲမုၢ်ကျဲဘိ ကျဲမုၢ်ကျဲကပၤဒီးန့ၣ် ကမၤကဘှီဝဲကျဲန့ၣ် ကါန့ၣ်ကဟဲခံခိၣ်က့ၤခံခိၣ်ယဲၢ်န့ၣ်, အဃိန့ၣ်ကျဲန့ၣ်လဲၣ်ဒီးဝဲဒၣ်ဒီး ကျဲဒီး တၢ်အပျီန့ၣ်ကဘၣ်မ့ၢ်ဝဲဒၣ် အဂ့ၤ 50 အဃိန့ၣ်ပာ်ဃုာ်စ့ၢ်ကီးဒီးပှၤဟီၣ်ခိၣ်တနီၤ, အဃိန့ၣ် မ့မ့ၢ်လၢသုဝဲသ့ၣ် ဃ့ဒီးဝဲခီန့ၣ် ဟီၣ်ခိၣ်တဘ့ၣ်န့ၣ်ကလီၤလၢဝဲဒၣ် အကလီၢ် 10 လၢစ့ယိၤ, ဘၣ်ဆၣ်န့ၣ်ကဲန့ၣ် မ့မ့ၢ်လၢ ထံဂၤကီၢ်ဂၤခီန့ၣ် သဲထံဂၤန့ၣ်ဟ့ၣ်လီၤပှဲၤပှဲၤလီၤ. သုဝဲသ့ၣ်ဟ့ၣ်ကဒါဝဲဒၣ်ဟီၣ်ခိၣ်ကစၢ်တပှဲၤဘၣ်. တနီၤနီၤမးတဟ့ၣ်ဝဲလၢၤဘၣ်ဟီ, တဲဝဲလၢ ဟီၣ်ခိၣ်ဃီဒီး ဟီၣ်ခိၣ်ကစၢ်ဒီးပျံၤတၢ်ဖုးတၢ်တနီၤနီၤ ဃ့ၢ်အိၣ်လီၤဆူကီၢ်ကီၢ်ကၠီၣ်တဲာ်ပူၤ ဟီၣ်ခိၣ်ဝဲကစၢ်တအိၣ်လၢၤဘၣ်, တဲဝဲ ဟီၣ်ခိၣ်ဝဲကစၢ်တဟံးဝဲလၢၤဘၣ်, ဒီးအိၣ်ဒၣ်ကျိၣ်စ့န့ၣ် အဝဲသ့ၣ်အီၣ်ဝဲဒၣ်န့ၣ်, အန့ၣ်လၢညါခါ ပုၢ်ကီၢ်ခိၣ်န့ၣ် တၢ်ပ့ၤနီၣ်မံၤဒီး ဘိၣ်အ့ဃာ် အမံၤညါပာ်ဒၣ်အ့လီၤ. အဝဲဆါလၢဝ့ၢ် သုးခိၣ်တဂၤဟီၣ်ခိၣ်, သုးခိၣ်တဂၤန့ၣ်ဃီက့ၤ အိၣ်ကဝဲတဘူၣ်ဒီး ဟီၣ်ခိၣ်ဘၣ်န့ၣ်ကစၢ်တဟံးလၢၤဘၣ် တဲဝဲဒၣ်, ဒီးအဝဲဟံးအီၣ်ဝဲဒၣ်ကျိၣ်စ့လၢာ်န့ၣ် ဒီးတုၤလၢ KTLA ဂဲၤဆၢထၢၣ်ထံ အဝဲသ့ၣ်အတၢ်တီၢ်တၢ်ရဲၣ်တၢ်ကျဲၤန့ၣ် တကဲထီၣ်လၢၤဘၣ်. လၢတၢ်ကဘှီထီၣ်ဝဲကျဲမ့ၢ်ဂ့ၤ, တၢ်ကဘှီထီၣ်ဝဲကျဲမုၢ်ဖးဒိၣ်မ့ၢ်ဂ့ၤ, တၢ်ကဘှီဂ့ၤတဂ့ၤကျဲမ့ၢ်ဂ့ၤ, တန့ၢ်လၢၤဘၣ်. အဃိန့ၣ် မိၢ်ဒီးန့ၣ်ကဲန့ၣ် ခါဆူညါနကွၢ်ဃာ် တၢ်ကလီၤဘီလီၤမုၢ်လီၤ. ဒီးထဲဖဲဒၣ်သုဝဲသ့ၣ်ထီၣ်မိၢ်ဒီးဝံၤအလီၢ်ခံန့ၣ် ဒုၣ်ဒါန့ၣ် ဟဲစံၣ်လီၤဝဲဒၣ်လ့ၣ်ထံ, ဟဲစံၣ်လီၤဝဲဒီးပျံၤ လၢမဲာ်ဝါသဝီ ပတဲမ့ၢ်လၢမဲာ်ဝါသဝီတမး ဖဲဒၣ်တၢ်လီၢ်ဟီၣ်ကဝီၤဝဲန့ၣ် အဝဲသ့ၣ်ဘၣ်က့ၤလီၤလူၤဂဲၤဒုၣ်ဒါဝဲန့ၣ်ဝဲဒၣ် အဃိန့ၣ်ဒီး ပကတဲဒ်လဲၣ်န့ၣ် မၤန့ၢ်ဒုၣ်ဒါအတၢ်ဖိတၢ်လံၤဒုးပာ်ဖျါထီၣ်ဝဲလီၤ. လၢကဟ့ၣ်ကဒါက့ၤဝဲဒုၣ်ဒါဒုးန့ၣ် တဖျါလၢၤဝဲလၢၤဘၣ်. အန့ၣ်မ့ၢ်ဒၣ်တၢ်မၤကဒါဝဲဒၣ်ကမျၢၢ်အမဲာ်လီၤ. မ့ၢ်ဒၣ်တၢ်မၤကဒါကမျၢၢ်အမဲာ်လီၤနီၤ. အဃိန့ၣ်ကမျၢၢ်ဧၢ, ယတဲပလီၢ်သု, မူဒီလီၤဒီးတဘၣ်သူၣ်ခုသးခုတဂ့ၤ, နကဲတနီၤဒုးသူၣ်ခုသးခုဒီးနၤ, တၢ်ကကဲဝဲဒၣ်လၢတၢ်ပပှၤကလုာ်မၤန့ၢ်ဝဲဒုၣ်ဒါအတၢ်ဖိတၢ်လံၤအတၢ်စုကဝဲၤ ကျိချံသးပှဲၤပှဲၤအံၤန့ၣ်, နကျိချံသးနအိၣ်အနံၣ် 30, 40 လံ. တၢ်ပယီၤသုးဟဲပာ်ဒၣ်အကျိချံသးလၢတၢ်ဒုးတၢ်ယၤတကဲနီတဘျီဘျီလီၤဒီး, စးထီၣ်ဖဲဒၣ် ပှၤထိလၢ MAC ဝ့ၢ်လီၤခဲတၢ်ဒုးတၢ်ယၤတအိၣ်လီၤဒီး, စးထီၣ်လၢဒၣ်ပယီၤထီၣ်မူဒီးန့ၣ်ဝံၤန့ၣ်, ပယီၤအိၣ်သူၣ်လီၤအသးဖဲမူဒီးသဝီဝဲန့ၣ်ဝံၤန့ၣ်နီၤ, တၢ်ဒုးတၢ်ယၤတအိၣ်လီၤဒီး, အကျိချံသးဝဲန့ၣ်အိၣ်ပာ်စၢၤဖးယံာ်ဒံးဒီး, ထီၣ်အုၣ်ထီၣ်ဃာ်ထီၣ်မိၣ်ထီၣ်မၤ, တနီၤဘၣ်ခးကပိာ်အီၤ ဘၣ်ဆၣ်န့ၣ်ကဘၣ်ဟ့ၣ်ကဒါဝဲဒုၣ်ဒါလီၤ. ဘၣ်ဆၣ်န့ၣ်ကဲန့ၣ် ပှၤကလုာ်လၢတသ့ၣ်ညါဘၣ်ကရၢဃီဒုဒီး, လၢအိၣ်လၢပထံလီၢ်ကီၢ်ပူၤဒုန့ၣ် သ့ၣ်ညါထွဲခဲလၢာ်လီၤတၢ်ဂ့ၢ်ဝဲန့ၣ်, ဘၣ်ဆၣ်န့ၣ်ကဲအိးထီၣ်ဝဲအကီၢ်ပူၤတဘူးဘၣ်, သီၣ်ထီၣ်တဘူးဘၣ် သဲထီၣ်တဘူးဘၣ်. မ့မ့ၢ်လၢ ပပှၤကလုာ်လၢကီၢ်ချၢဒုးဝဲတသ့ၣ်ညါဘၣ်ဒီး, ဆိကမိၣ်ဝဲဒၣ်သူၣ်ခုသးခုဝဲလီၤ. တနီၤနီၤနီၤ ထံၣ်ဝဲဒၣ်လၢအပှၤကလုာ်မၤန့ၢ်ဘၣ် တၢ်စုကဝဲၤအအါဂီၢ်ဂီၢ်ဒ်န့ၣ်, တထံၣ်ဝဲနီတဘျီဘျီဒီး, ဒီးသူၣ်ခုသးခုဝဲဒၣ်နီၤ, ယၤမ့ၢ်ယသးခုဒံးဒီး, ဘၣ်ဆၣ်န့ၣ်ကဲမုၢ်နံၤခံကတၢၢ်န့ၣ်, ဟဲစိာ်န့ၢ်ပှၤလၢတၢ်ဆိကမိၣ်လၢတၢ်သူၣ်အုးသးအုးလီၤ. ထဲန့ၣ် ဘျ့ဒဝဲၢ်ဝဲအံၤန့ၣ်, နမ့ၢ်ဘၣ်ကွၢ်လၢထီၣ်ဝဲဒၣ်ပယီၤအတၢ်လီၢ်န့ၣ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 ်, မၤန့ၢ်ဒုၣ်ဒါအတၢ်ဖိတၢ်လံၤ မၤန့ၢ်ဒုၣ်ဒါအတၢ်စုကဝဲၤ ခီၣ်ကဝဲၤတပူၤညါ, တၢ်စုကဝဲၤမ့ၢ်ဂ့ၤ ကျိချံသးလၢအမၤန့ၢ်ဝဲန့ၣ် တခးအနံၣ်လၢအဆံးမးတလၢာ်ဘၣ်. ပကတဲထူလၢၢ်မ့ၢ်ဂ့ၤ, အံသၣ်ဃ့ၢ်မ့ၢ်ဂ့ၤ, မ့ၢ်တမံၤထးမ့ၢ်ဂ့ၤ, မ့ၢ်တမံၤခံမ့ၢ်ဂ့ၤ, မီထးမ့ၢ်ဂ့ၤ, ဝ့ၢ်တိၤရ့ၣ်မ့ၢ်ဂ့ၤ, လၢတၢ်မဲာ်ညါန့ၣ်အိၣ်ဒံးမၤန့ၢ်ဒုၣ်ဒါတၢ် ဘၣ်ဆၣ်န့ၣ်မ့ၢ်စးကွၢ် ပှၤသုးဖိတဂၤဂ့ၤတဂၤဂ့ၤန့ၣ်, ကၠိဝဲကျိချံအတိၢ် 50 လီၤ. နတဲဒၣ်တၢ်နကဒုးထံဒုးကီၢ်, နကၠိဝဲကျိချံအတိၢ် 50, နခးတရီခီဒီးလၢာ်လီၤတ နကတူၢ်ဆၢဒုၣ်ဒါယဲၢ်လၢအလါကန့ၢ်ယဲၢ်လဲၣ်. အဃိန့ၣ် ပှၤတဲလၢ KTLA ဆၣ်ဆီသုးတြိၤတဒၢးဘၣ်တခးဘၣ်, သုးခွဲးကွံတခးဘၣ်, တခးဘၣ်ဆိ တၢ်ဒၢးန့ၣ်, နဆိကမိၣ်လၢ KNU ကဒၢးဒီးကန့ၢ်ထံန့ၢ်ကီၢ်လၢအချ့ဧါ. ဘၣ်ဆိကမိၣ်ဒ်တဂ့ၤ. မူဒီးလီၤထံၣ်န့ၣ် ပှၤသူၣ်ခုသးခုတဘၢဒီးထံတဘျ့ကီၢ်တဘျ့န့ၣ်, တဘၢဒီးန့ၢ်ဘၣ်တၢ်တဘျ့, န့ၢ်ဘၣ်အထံအကီၢ်ညါ တလီၤဆီဒီးလၢညါခါ, ထံထၣ်ထံခံလီၤထံၣ်, ကွဲမုာ်က့ၤသဝီဖိ ကွဲမုာ်က့ၤကမျၢၢ်, ကွဲမုာ်က့ၤဟဲက့ၤသူၣ်ထီၣ်က့ၤသး ဟဲက့ၤပာ်ဖျါထီၣ်က့ၤသုသး, သုဟဲက့ၤပာ်ဖျါထီၣ်က့ၤသုဟီၣ်ခိၣ်ကပၤ, မုၢ်နံၤခံတၢၢ်မးလီၤ. ဝဲဒၣ်နၤစံၣ်ယၤစံၣ်လၢမး ယဲဒ်တသးခုမး, ကီၢ်ပယီၤတကိးယဲလၢကီၢ်သူလ့ၤအထံအကီၢ်ဒံးဘၣ်အံၤ, ဘၣ်တၢ်ကိးလၢကီၢ်ပယီၤဒံးလီၤ. ဘၣ်တၢ်ကိးလၢကီၢ်ပယီၤဒံးလီၤ. တကိးလၢကညီကီၢ်ဒံးဘၣ်. ယတသးခုဒံးဘၣ်. ယမ့ၢ်ဘၣ်တၢ်ကိးလၢကီၢ်ပယီၤပူၤန့ၣ်, ဘၣ်တၢ်ကိးလၢကညီကီၢ်လီၤ. မ့ၢ်ဝဲဒၣ်ပှၤကညီအထံအကီၢ်လီၤ. ပှၤကညီပၢကဒါလံ. ပှၤကညီန့ၢ်က့ၤတၢ်ခွဲးတၢ်ယာ်န့ၢ်ပက့ၤတၢ်တဘျ့လံန့ၣ်, ယသူၣ်ခုယသးခုဖးဒိၣ်ညါ. အဝဲန့ၣ်ကမၤန့ၢ်ဘၣ်မီဒီးဟီၣ်ကဝီၤဖိတစဲးလီၤ. တဘၣ်ဒီးနမၤန့ၢ်က့ၤနထံနကီၢ်, နမၤန့ၢ်က့ၤနတၢ်တဘျ့, နမၤန့ၢ်က့ၤနတၢ်ခွဲးတၢ်ယာ်ညါဒီး မီဒီးဟီၣ်ကဝီၤန့ၣ်မးတလဲၣ်ဘၣ်. အခဲအံၤဒုၣ်ဒါဟဲသဲးဒၣ် လၢဒၣ် ကထီၣ်က့ၤဝဲဒၣ်မီဒီးလီၤ. မ့တမ့ၢ်ထီၣ်မီဒီး ကခိးဝဲဒၣ် အရှါကျဲဖးဒိၣ် မီဒီးအကျဲဘိန့ၣ်လီၤ. ကျဲမုၢ်ဖးသူဘိန့ၣ်လီၤ. ကျဲမုၢ်ဖးသူဧါ ကျဲမုၢ်မူးသူဧါ တဲတဘၣ်ဘၣ်, ကျဲသူတဘိန့ၣ်မး အဃိန့ၣ်ဒီး သးခုတဂ့ၤ, မ့ၢ်ဒၣ်တၢ်မၤကဒါသုမဲာ်လီၤ ကမျၢၢ် မ့ၢ်ဒၣ်တၢ်ကမၤကဒါသုမဲာ်လီၤ. ပဝဲဒၣ် KTLA န့ၣ်, KTLA န့ၣ် တမၤအီၤမုၢ်ကျိၤဝဲၤကွာ်ဘၣ်, တမၤအီၤစံးဘှါယဲဘၣ်, တဟးဟုဟးဘျါတၢ်ဘၣ်, တဟးဒိဟးတမျၢ်တၢ်ဘၣ်, ကွၢ်လၢကမျၢၢ်ဟ့ၣ်အီၣ်အဖီခိၣ်ဒီးအီၣ်ဘၣ်ဝဲလီၤ. ကမျၢၢ်လၢကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ ဟ့ၣ်အီၣ်ဘၣ်ဝဲမးဒီးအီၣ်ဘၣ်ဝဲလီၤ. တဟးလံၣ်အီၣ်တၢ်ဘၣ်, တဟးဟုတၢ်ဘၣ်, တဟးတမျၢ်တၢ်ဘၣ်. အဃိန့ၣ်ကမျၢၢ် ပှၤလၢအဆၢထၢၣ်လၢတၢ်မ့ၢ်တၢ်တီဒီး တဆၢထၢၣ်ဘၣ်လၢတၢ်မ့ၢ်တၢ်တီန့ၣ် သုအိၣ်ဒီးသုသူၣ်သုသး သုအိၣ်ဒီးတၢ်ဆိကမိၣ် သုပဲာ်ဖးနီၤဖးတၢ်ဘၣ်လီၤ. KTLA တဒူၣ်ဂ့ၤတဒူၣ်ဂ့ၤန့ၣ် အဝဲသ့ၣ်အမုၢ်ကျိၤဝဲၤကွာ်တအိၣ်ဘၣ်, အခဲပူၤထးပူၤ စၢၤထးဝဲၤကျိၤတအိၣ်ဘၣ်. ကွၢ်လၢကမျၢၢ်အတၢ်ဟ့ၣ်အီၣ်ဖီခိၣ် ဒီးအီၣ်ဘၣ်ဝဲလီၤ. ဒ်သိးဒီးဆၣ်ကဆီသုးတြိၤသုးခိၣ်အဲၣ်ကွံ ကမျၢၢ်ဆှၢအီၣ်ဘၣ်ဝဲမးဒီးအီၣ်ဘၣ်ဝဲလီၤ. ကမျၢၢ်ဆှၢကျိၣ်ဆှၢစ့မးဒီးပှ့ၤအီၣ်ဝဲန့ၣ်လီၤ. ဒီးကဒိးန့ၢ်ဘၣ်ကျိၣ်ဖိစ့ဖိလၢဒၣ် တၢ်ဟဲနုာ်လၢတၢ်ခိတၢ်သွဲတအိၣ်ဘၣ်. လၢတၢ်ကဟဲနုာ်လၢ မုၢ်ကျိၤဝဲၤကွာ်တအိၣ်ဘၣ်. ကမျၢၢ်မ့ၢ်လုၢ်အီၣ် မ့ၢ်ဆှၢအီၣ်န့ၣ်ဝဲဒၣ်မးအီၣ်ဘၣ်ဝဲလီၤ. အဃိန့ၣ် ပမ့ၢ်ဘၣ်ကွၢ်လၢ KNU ဃီန့ၣ်နီၤ, တနံၤန့ၣ်တနံၤန့ၣ် ထၢအီၣ်တၢ်ခိတၢ်သွဲ အဘျီလၢအဆံ, တၢ်ခိတၢ်သွဲတနံၤအဘျီလၢအဆံ နနၢ်ဟူနီတဘျီဘၣ်ယဲ လၢ ယအိၣ်ဒံးလၢတၢ်ပၢၢ်ဆၢဟီၣ်ကဝီၤန့ၣ် ယမၤဒံးတၢ်ပၢၢ်ဆၢတဂၤန့ၣ် တၢ်ခိတၢ်သွဲယသ့ၣ်ညါလၢတၢ်ထၢအီၤတနံၤတဘျီလီၤ. ဒီးတၢ်ကလူၤပှီၤသဲးအီၤတအိၣ်ဘၣ်, တၢ်ကလူၤဖီၣ်သဲးအီၤတအိၣ်ဘၣ်, တၢ်ကဒၢမဲအီၤတအိၣ်ဘၣ်, တၢ်ကဒၢတၢ်ဖးတအိၣ်ဘၣ်. စံးထီၣ်ခဲနံၤန့ၣ် ဒၢတၢ်ဖးတကးဒံးဘၣ် ဟးပှီၤပၠးန့ၣ်လၢ ကျဲမုၢ်ကျဲကပၤ, ပှၤဟးလိာ်ခိၣ်လိာ်ကွဲ, ပှၤလဲၤလၢခၢၣ်လၢသံၣ်, ပှၤလဲၤလၢဆံးပျီပူၤ, ဟဲက့ၤ လူၤပှီၤဝဲဒၣ်, ဒုးကဲထီၣ်ဝဲလၢသုး ဒီးနီၢ်ထၢသုးတန့ၢ်ဘၣ်, ကဘၣ်ဟဲဖီၣ်တၢ်ဖး, ဖီၣ်တၢ်, ပှၤလၢတဟဲဖီၣ်တၢ်ဖးန့ၣ် ကဖီၣ်ဃဲၤလၢအမိၢ်အပၢ်, အဒီပုၢ်ဒီဝဲၢ်, အဖိအမါ, အဝဲန့ၣ် KNU အတၢ်သိၣ်တၢ်သီ, KNU အတၢ်ကလုၢ် သုမ့ၢ်မၤတၢ်လၢတၢ်မ့ၢ်တၢ်တီန့ၣ် သုးန့ၣ်တလိၣ်သုလူၤပှီၤန့ၣ်ဘၣ်. သုမ့ၢ်ဂဲၤဆၢထၢၣ်တၢ်မ့ၢ်တၢ်တီန့ၣ် သုးန့ၣ်လိၣ်လၢတၢ်စုကဝဲၤလီၤ. လိၣ်လၢတၢ်စုကဝဲၤ လိၣ်လၢအချံအသၣ်အိၣ်လီၤ. လၢညါပတဘၣ်လူၤပှီၤသုးလဲၣ်. နထၢဆူၣ်ထၢစိးသုးယဲဒီး တနီၤဝၤသနူဝၤသနါအိၣ်ဘၣ်, တနီၤဒၢးတၢ်တဘူၣ်ဘၣ်, တနီၤပျံၤတၢ်ဖုးတၢ်အိၣ်က့ၤ အဝဲန့ၣ် ပှၤလၢအပျံၤတၢ်ဖုးတၢ် ပှၤလၢ ဝၤသနာ်တအိၣ်ဘၣ်, ပှၤလၢအသူၣ်ဒိၣ်သးအိၣ်န့ၣ် အဝဲန့ၣ်ဆှၢလီၤဆူ တၢ်သံအကျဲလီၤဝဲန့ၣ်. နဟ့ၣ်ဒုးထီၣ်တၢ်မၤလိတၢ်တနွံခံနွံ, ဒီးနကဟီလီၤဆူတၢ်ဒုးပျီပူၤ, အဝဲန့ၣ်နဆှၢလီၤ နပှၤကလုာ်ဆူတၢ်သံအကျဲလီၤဝဲန့ၣ်. တၢ်မၤလိန့ၣ်အစှၤကတၢၢ်န့ၣ် နဘၣ်ထီၣ်ဃုလါ မ့ၢ်နကဒိးန့ၢ်ဘၣ် သုးတၢ်သိၣ်တၢ်သီသၢပူမးန့ၣ် ကန့ၢ်ဖဲတပူဒံးလီၤ ဃုလါဝဲန့ၣ်. အဝဲန့ၣ်ဒုးထီၣ်တၢ်မၤလိတနွံခံနွံ လၢအပူၤကွံာ်န့ၣ် သုကနၢ်ဟူဘၣ်လီၤ လၢထံဆဲးမဲာ်ယွၤထီၣ်ဝဲဒၣ် သုးတၢ်မၤလိန့ၣ် ကဘီယူၤဟဲခးလၢခံဘျီ, ကဘီယူၤဟဲခးလၢခံဘျီလၢမ့ၢ်တၢ်ဆဲးကျၢ ပကတဲလဲၣ် ဒုၣ်ဒါဆဲးကျၢဆဲးကျိးသးဒီး သုးရ့ၣ် 11 ဟဲခးလၢဝဲခံဘျီ, သုးရ့ၣ် 11 ထီၣ်တၢ်မၤလိဝဲတုၤလၢအကတၢၢ်တဘျီလီၤ. ကဘီယူၤတဘ့ၣ်တဟဲဘၣ်. အဝဲန့ၣ်သုဆိကမိၣ်ကွၢ် ထံဆဲးမဲာ်ယွၤထီၣ်တၢ်မၤလိ ပာ်ပနီၣ်ဝဲဒၣ် 3 လါ တထီၣ်ဘးန့ၣ်ဘၣ်. ခီဖျိလၢကဘီယူၤဟဲခးတၢ်ခံဘျီ, အဖီခိၣ်အဃိန့ၣ် ပသ့ၣ်ဘၣ်ပျၢ်ဆူၣ်ဝဲဒၣ် သုးတၢ်မၤလိလီၤ. အဝဲန့ၣ်တၢ်ဆဲးကျိးဆဲးကျိးဒီးသုးရ့ၣ် 11 လီၤ. ဒုၣ်ဒါန့ၣ် တုၤလၢသုးရ့ၣ် 11 ထီၣ်ထံန့ၣ် တုၤလၢအထီၣ်ဝဲကၢ်လါခီန့ၣ် တုၤလၢအကတၢၢ်န့ၣ် ကဘီယူၤတဘ့ၣ်တဟဲဘၣ်, ကဘီယူၤအကလုၢ်တဘ့ၣ်တသီၣ်ဘၣ်. အဝဲန့ၣ် သုဆိကမိၣ်ကွၢ်ဃာ်, နမ့ၢ်တဲလၢမၤတံၤမၤသကိးဒုၣ်ဒါန့ၣ် ဟဲတဲအၢတဲသီ ဟဲဆိၣ်ဟဲထုနၤ, ဟဲတဲတရီတပါနၤ, နမ့ၢ်ကွၢ်လၢအတၢ်ဖံးတၢ်မၤအီၤန့ၣ် အကျဲတဘိဖျါဒီးရူၤလီၤ. လၢ KNU မၤတံၤမၤသကိးဒုၣ်ဒါန့ၣ် မၤတံၤမၤသကိးအါဃီ, ယကနၣ်ဂၤမ့ၢ်အီၤလဲၣ် ပူလီၤက့ၤဒၣ် တၢ်အုၣ်ဝဲန့ၣ်ဆူဒၣ် KNU န့ၣ် မၤသးအံၤလီၤ. ရွှေကုက္ကိုတၢ်ဂ့ၢ်န့ၣ် အိၣ်ဒၣ် KNU ဘၣ်ဝံဒီးယိၤထီၣ်လီၤမး, အိၣ်ဒၣ်ပ KNU အခိၣ်နၢ်ဘၣ်ဝံဒီးယိၤထီၣ်လီၤမး, ဘၣ်တီထီၣ်ဝဲဒၣ်ဟးတီဆါဝဲဒၣ်ဒ်သိးဒီး မိၢ်ဆံးပျါသ့ၣ် ဘဲမီၣ်န့ၣ်လီၤမး ယကနၣ်ဂၤ မၤသကိးအါအါဟီ, မိၢ်ဆဲးသူၣ်အတၢ်မၤဒီး အးလၢဆူ KNU ခိၣ်နၢ်ခဲလၢာ်လီၤ. အဃိန့ၣ် ဒ်သိးယတဲတ့ၢ်ဒီး ထံဆဲးမဲာ်ယွၤထီၣ်ဝဲတၢ်မၤလိ, ကဘီယူၤဟဲခးလၢတၢ်သၢဘျီ, ကဲဝဲပှၤဘၣ်ဒိဘၣ်ထံးအိၣ်က့ၤ သုးရ့ၣ် 11 ထီၣ်တၢ်မၤလိဝဲကၢ်လါထီၣ်ဒီးတုၤလၢကတၢၢ်န့ၣ် ကဘီယူၤတဘ့ၣ်တဟဲဘၣ်. မ့မ့ၢ်လၢ ထံဆဲးမဲာ်ယွၤ KTLA လၢထံဆဲးမဲာ်ယွၤထီၣ် တၢ်မၤလိတၢ်ဘံၣ်တၢ်ဘၢအိၣ် လၢဒုၣ်ဒါတကပၤ, ဘၣ်ဆၣ်တၢ်ဘံၣ်တၢ်ဘၢတန့ၢ်ဝဲလၢ သုးရ့ၣ် 11 တကပၤဒီး အဝဲသ့ၣ်ဆဲးကျိးဆဲးကျိးသးဒီး ဒုၣ်ဒါဒီးဒုၣ်ဒါဟဲခးဒီးကဘီယူၤခံဘျီဒီး အဝဲသ့ၣ်ဘၣ်ပျၢ်ဆူၣ်ဝဲဒၣ်သုးတၢ်မၤလိလီၤ. အခဲအံၤန့ၣ်သုထံၣ်လီၤ မၤန့ၢ်တၢ်စုဝဲ ပာ်ဖျါထီၣ်ဝဲထံန့ၣ် မ့မ့ၢ်လၢမၤန့ၢ်ဝဲဒုးပာ်ဖျါ, မ့မ့ၢ်လၢဟ့ၣ်ကဒါဝဲဒုးပာ်ဖျါဝဲတဘူၣ်ဘၣ်. ဒီးဒုၣ်ဒါလၢအဖီၣ်ဝဲန့ၢ်ကရၢန့ၣ် စ့တီၢ်ဝါစုဟံၣ်ဒုးကြၢးဝဲတဂၤဂၤ ပာ်ဖျါဒိဖျါထီၣ်ဝဲ, တုၤလၢအဟ့ၣ်ကဒါဝဲဒုးန့ၣ် တပာ်ဖျါဝဲလၢၤဘၣ်. ပာ်ဖျါဝဲတဘူၣ်လီၤ. ကမျၢၢ်မ့ၢ်ထံၣ်လၢ ဖီၣ်န့ၢ်ဒုၣ်ဒါဒီးဆှၢကဒါဝဲဆူဒၣ် အသကိးကျါန့ၣ် အဝဲန့ၣ် ကမျၢၢ်ဒုးသီၣ်တဘူၣ်ဘၣ်. အိၣ်ဒီးလၢအသးပူၤလီၤ. ကမျၢၢ်သီၣ်တဘူၣ်ဘၣ်. ကမျၢၢ်ဒုး အီဒၣ်ကိာ်ပူၤမံပူၤန့ၣ် တၢ်သိၣ်အဲၣ်ကိာ်ဘိပူၤလီၤ. လၢဖဲအပူၤကွံာ်န့ၣ် ခီပီၣ်ခံန့ၣ် သုးရ့ၣ် 11, သုးက့လွံၢ်သုးရ့ၣ် 10, သုးရ့ၣ် သုးဒ့ခံလဲၤမၤဟးဂီၤဝဲကျဲဝဲန့ၣ် တၢ်ပိာ်မုၣ်ဖိဂၤပာ်လၢဝဲထံန့ၣ် လဲၤသမံသမိးဝဲဒၣ် သုးရ့ၣ် 10 အသုးရ့ၣ်ခိၣ် သီမၢၤ ကိးဝဲဒၣ်န့ၣ် လဲၤသမံသမိးဝဲဒၣ် နမၤတၢ်အံၤတကြၢးဘၣ်. ဒီးတဲ ပိာ်မုၣ်ဖိတဂၤန့ၣ်လီၤ. ပိာ်မုၣ်ဖိတဂၤတဲဝဲဒၣ် နဆဲးနတၢ်အိၣ်ထဲလဲၣ်, နမၤလိပှံတီၤလဲၣ်, နတၢ်လဲၤခီဖျိထဲလဲၣ်, သုးရ့ၣ်ခိၣ်သီမၢၤတသီၣ်, သုးရ့ၣ်ခိၣ် သုးရ့ၣ် 10 အသုးရ့ၣ်ခိၣ်သီမၢၤတသီၣ်, သီၣ်တဘၣ်နီတမံၤဘၣ်. ဟဲလီၤသီသီဒုး အဝဲဒၣ် ဆီၣ်ထွဲမၤစၢၤဝဲဒၣ်ကမျၢၢ် တုၤလၢထံၣ်ဒီးကျိၣ်မဲာ်စ့မဲာ် ထံၣ်ထီၣ်တၢ်ထူးတၢ်တီၤထံၣ်န့ၣ် အဝဲဒၣ် တအိၣ်လၢကမျၢၢ်ပူၤလၢၤဘၣ်. တအဲၣ်ဒိးဟ့ၣ်ဂံၢ်ဘါကမျၢၢ်လၢၤဘၣ်. တုၤလၢအဝဲထံၣ်ဒီးကျိၣ်မဲာ်စ့မဲာ်ထံၣ် တၢ်ဖုဘၢအမဲာ်ဒီးကျိၣ်ဒီးစ့, မ်တၢ်ယီၢ်ဒ့ဒီးအမဲာ်သးဒီး ဒီးကျိၣ်ဒီးစ့ထံၣ် ထံၣ်ဒီးတၢ်ထူးတၢ်တီၤထံၣ်န့ၣ် အဝဲတအဲၣ်ဒိးမၤထွဲသးဒီးကမျၢၢ်လၢၤဘၣ်. တုၤလၢပှၤပာ်လီၤလၢကျဲတဘိန့ၣ်ထံၣ်န့ၣ် တၢ်ပိာ်မုၣ်ဖိန့ၣ်ပာ်လီၤဝဲဒၣ် ဘၣ်ထွဲလၢကျဲတဘိလၢဒၣ် ဘၣ်တၢ်ဘှီဒီးတ့ၢ်သးလၢဒၣ်မိၢ်ပၢ်ဖံဖုအစိၤန့ၣ် ဘၣ်တၢ်လူဒီးလၢၢ် တၢ်မၤအီၤဂ့ၤဂ့ၤဘၣ်ဘၣ်လီၤ. အဝဲသ့ၣ်လဲၤမၤဟးဂီၤဒုးကဲထီၣ်ဝဲဒၣ်လၢဒၣ် ထူမါယၤခဲ အဝဲၤကျိၤဧါ တုၤလၢ တၢ်ပိာ်မုၣ်ဖိန့ၣ်ပာ်လီၤထံၣ် လဲၤသမံသမိးဝဲ လဲၤဒူလဲၤဆဲးဝဲဒၣ်. တၢ်ဆၢကတီၢ်ခဲနံၣ်အံၤန့ၣ် မၤတၢ်တဘံၣ်တဘၢလၢၤဘၣ်. လၢညါခါန့ၣ် နမၤတၢ်ဘၢ နမၤတၢ်ဘံၣ် လၢညါခါတၢ် internet တအိၣ်ဒီး phone တအိၣ်ဒံးဘၣ်အံၤ, ခဲနံၣ်ထံၣ်ဖဲန့ၣ်ဒိဖဲန့ၣ် ထံၣ်ဖဲန့ၣ်ဒိ ထံၣ်ဖဲန့ၣ်ပာ်လီၤသးဖဲန့ၣ်အဃိန့ၣ် သုမၤတဘံၣ်တဘၢလၢၤဘၣ်. သုလံၣ်အီၣ်လီအီၣ်ထံဖိကီၢ်ဖိဒီးကမျၢၢ်တဘၢလၢၤဘၣ်. မ်တမံၤဒီးကမျၢၢ်ဃီန့ၣ် သီၣ်တဘူၣ်သဲတဘူၣ်ဒီး ဘၣ်အိၣ်ဒ်န့ၣ်လီၤ. မ့ၢ်သီၣ်ဒီးမ့ၢ်ဘူၣ်ဒုးဘၣ်ခူၣ်ဂၤပူၤ, မ့ၢ်တခူၣ်ဘၣ်ပူၤဒီးဘၣ်တလဲဒၣ်အခံဒီးတၢ်လဲၤအပျိလီၤ. တၢ်လဲၤအခံဒီးနီၢ်တီလီၤနီၤ. အဃိန့ၣ်တဟါညါန့ၣ် တၢ်ကစီၣ်လၢ ယတဲအတၢ်ဂ့ၢ်မိၢ်ပှၢ်န့ၣ်နီၤ မ့မ့ၢ်မၤန့ၢ်ဒုၣ်ဒါ အတၢ်စုကဝဲၤဒုးဒိလီၤဝဲဂ့ၤမး, ပာ်ဖျါထီၣ်ဝဲဂ့ၤမး, မ့မ့ၢ်လၢကဟ့ၣ်ကဒါဝဲဒုၣ်ဒါဒုးတဖျါတၢ်ဘၣ်. မ့မ့ၢ်လၢဖီၣ်န့ၢ်ဒုၣ်ဒါဃီန့ၣ် ပာ်ဖျါထီၣ်ဝဲ ဂ့ၤဂ့ၤဘၣ်ဘၣ်လီၤ. တုၤလၢကဆှၢကဒါက့ၤဒုၣ်ဒါဆူ အဘၣ်ထွဲဒီးအသုးတၢ်လီၢ်ဒုးန့ၣ် တပာ်ဖျါဝဲလၢၤဘၣ်. အဃိန့ၣ် ကမျၢၢ်ဒံးဧၢ, နာ်အီၤတဂ့ၤ, မ့ၢ်ဒၣ်တၢ်မၤကဒါသုမဲာ်လီၤ. ကဲတၢ်ဘျုးဒိၣ်မးလီၤ. တဟါယဲန့ၣ် တၢ်ကစီၣ်လၢယပာ်ဖျါဆူဒၣ် ကမျၢၢ်န့ၣ် ထဲန့ၣ်လီၤ. တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ.